အဆိကတၢၢ်န့ၣ် သးစၢၤဆၢဝါဘၣ်ယပှၤကလုာ်လၢ နံၤလါဂ့ၤ, ဂီၤလါဂ့ၤ, ဟါလါဂ့ၤ, နၤလါဂ့ၤန့ၣ်လီၤ. တချုးလၢလဲၤဒံးဆူတၢ်ဟ့ၣ်ထီၣ် တၢ်ထံၣ်တၢ်ဆိကမိၣ်ဒံးဘၣ်ဒီး သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢသးဒီဖျၢၣ်လၢကနၢၤဒုၣ်နၢၤဒါ ကပူၤဖျဲးဒီးတၢ်ခိၣ်ကၠူနၢ်အ့ၣ် တၢ်မဲအ့ၣ်ပျ့ၤသၢ တၢ်လီၤဒ့လီၤတီၤ တၢ်လၢပပှၤကလုာ်တူၢ်သနံၤခီတသ့ ကွၢ်တဖျီသ့ၣ်တဖၣ်လၢကမၤဟးဂီၤပပှၤကလုာ်အတၢ်အိၣ်မူဒီး ကပူၤဖျဲးလၢ်ဘၣ်ဒီးပပှၤကလုာ်ဒိၣ်ပှဲၤလၢအစံးတၢ်တဂၤဒီးကိးနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤဒီးဆၢမုၢ်လၢ်ဒီးဆၢဆၢဝါယပှၤကလုာ်လၢသးဒီဖျၢၣ်န့ၣ်လီၤ. တၢ်လၢယအဲၣ်ဒိးတဲခဲအံၤန့ၣ် နီၣ်ဂံၢ်တၢတခါ ယထံၣ်ဘၣ်လၢယတဲဖျါဘၣ်ဃးလၢ သရၣ်ဖိလွဲ အတၢ်ဒိးစိာ်ဒိးဘျၢဝဲပှၤသးစၢ်တဂၤအဖီခိၣ် ဒီပုၢ်ဒီဝဲၢ်အါဂၤ comment ကွဲးဖျါထီၣ်က့ၤဝဲ ဒီး တမ့ၢ်တၢ်လီၤတိၢ်လီၤဆီဘၣ်. ဒီးစံးဘျုးဘၣ်က့ၤဒီပုၢ်ဒီဝဲၢ်သရၣ်သမါပုၢ်ဖိဝဲၢ်ဖိအါဂၤလၢ အကွၢ်ယ YouTube ပာ်ဖျါထီၣ်အတၢ်ထံၣ်အတၢ်သ့ၣ်ညါ အတၢ်ပာ်သးတဂၤဒီးတဂၤအဃိဒီး ယသးခုစံးဘျုးဘၣ်က့ၤဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိသ့ၣ်တဖၣ်လၢအကွၢ်ယ YouTube သ့ၣ်တဖၣ်အဃိလီၤ. အဃိသတးန့ၣ်ဒီး ယဆၢဂ့ၤဆၢဝါဘၣ်လီၤဆီဒၣ်တၢ်ပှၤလၢအကွၢ်ယ YouTube သ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အီၣ်ကုၢ်အီပှဲၤ ကပူၤဖျဲးဒီးတၢ်ခိၣ်ကၠူကနၣ်အံၤ တၢ်မဲအ့ၣ်ပျ့ၤသၢ တၢ်လၢထံၣ်ဝဲသ့ကွၢ်ဝဲဖျါလၢကမၤဟးဂီၤတၢ်အိၣ်မူန့ၣ်ဒီး တၢ်အၢတၢ်သီသ့ၣ်တဖၣ်ကပူၤဖျဲးလၢ်ဘၣ်တဂၤဒီးကိးနီၢ်ဂၤဒဲး ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိဘၣ်ဃးဘၣ်ထွဲယံၤဘူးခဲလၢာ်န့ၣ်မ့ၢ် ယတၢ်ဆၢမုၢ်လၢ် ဒီးတၢ်ဆၢဂ့ၤဆၢဝါဘၣ်က့ၤ ဒီပုၢ်ဒီဝဲၢ်လၢကွၢ်ယ YouTube ဒီးဟ့ၣ်ထီၣ်အတၢ်ထံၣ်အတၢ်ဆိကမိၣ်န့ၣ်လီၤ. အဝဲန့ၣ်တၢ်တဲတဘီ တၢ်ခံဘီတဘီ ယအဲၣ်ဒိးတဲက့ၤဒီပုၢ်ဝဲၢ် ဘၣ်ဃးလၢသရၣ်ဒိၣ်ဖိလွဲန့ၣ် ခီဖျိလၢအမိၢ်အပၢ် ပှၤတဂၤန့ၣ်ဒီးအမိၢ်တအဲၣ်ဝဲဘၣ် ဒီးအဘူးတံၢ်ညၣ်တံၢ်သးတလီၤပလိာ်ဘၣ်ဒီး သရၣ်ဒိၣ်ဖိလွဲန့ၣ် တဘျၢလၢၤဝဲဘၣ်နီၤ. ပှၤတဲပၠးက့ၤယၤလၢတဘျၢလၢၤဝဲဘၣ်. ဘၣ်မနုၤလဲၣ် ဒီးတဲဝဲလီၤ တၢ်တခါလၢပက နအဲၣ်ဒိးမၤနာ်က့ၤဒီး နမိၢ်နပၢ်မ့ၢ်တဘၣ်သူၣ်ဘၣ်သးန့ၣ် တဘၣ်မၤလၢၤတဂ့ၤ. ဒီးအဝဲန့ၣ်ဒီး ပှၤဖိသၣ်တဂၤန့ၣ် ကနၣ်ကဒါက့ၤအကလုၢ်ဒီးတဘျၢဝဲဘၣ်, တဘျၢလၢၤထံဘၣ် ဒီးအဝဲနာ်က့ၤတဘျၢဝဲစ့ၢ်ကီးဘၣ်န့ၣ်လီၤ. အဝဲန့ၣ်မ့ၢ်ဒၣ် တၢ်ခံခါတခါ ဒီးတၢ်သၢတခါခါယနၢ်ဟူအီၤဒီး တၢ်လၢတၢ်နၢ်ဟူန့ၣ် ပမ့မ့ၢ်တၢ်မ့ၢ်တၢ်တီဒီးကမ့ၢ်, ပမ့ၢ်တဲကးကိးတၢ်ဒီး ပဝဲပတၢ်တဲန့ၣ် ကဲဒ်သိးပကးကိးက့လီၤ. အဃိဒီး တဲဒၣ်ပှၤတဂၤန့ၣ် ကဲဝဲအမိၢ်ပၢ်န့ၣ် ကဲထီၣ်လံပှၤခရံာ်ဖိလံ. တၢ်လၢပှၤခရံာ်ဖိန့ၣ် အိၣ်အဒူၣ်အါထၢမ့ၢ်ခရံာ်ဖိဖဲလဲၣ် ကဖုဖဲလဲၣ် ဒူၣ်အါတဘၣ်ဘၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လီၤတိၢ်လီၤဆီဒၣ်ဘၣ်, တၢ်ဂ့ၤကတၢၢ်လၢပကဘၣ်သူၣ်ထီၣ်က့ၤတၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်တၢ်ရ့ဒိၣ်လီၤ. အဃိသတးန့ၣ်ဒီး သးအိၣ်ဘှီဘၣ်သ့ၣ်ညါက့ၤဒီပုၢ်ဒီဝဲၢ်လၢ ပှၤဖိသၣ်တဂၤန့ၣ် သရၣ်ဒိၣ်ဖိလွဲတဘျၢလၢၤအီၤဘၣ်နီၤ. ဒီးသ့ၣ်ညါဝဲလၢအမိၢ်တဘၣ်သူၣ်ဘၣ်သးလီၤဒီးတမၤနံၤဆူၣ်ဝဲဘၣ်နီၤ. အဃိသတးန့ၣ်ဒီး ပဒုးဘၣ်သ့ၣ်ညါဘၣ်က့ၤပဒီပုၢ်ဒီဝဲၢ် မိၢ်ပၢ်သရၣ်သမါန့ၣ်လီၤ. ဒီးအဝဲန့ၣ် တၢ်သၢခါတခါ ယအဲၣ်ဒိးတဲဒ်ဒီပုၢ်ဒီဝဲၢ်ဧၢ, တၢ်ဆၢကတီၢ်ခဲအံၤ နကွၢ်လၢဟီၣ်ခိၣ်တဘျီအံၤအဖီခိၣ်အံၤန့ၣ်ဒီး တၢ်ဘၣ်မၤသးတဆီဘၣ်တဆီန့ၣ် ဆၢကတီၢ်ဘူးထီၣ်ဒီးပှၤရုၢ်ရုၢ်လီၤ. အဃိသတးဒီး ဝံတဘိမူအတၢ်ကတိၤဝဲဒၣ်တဖျၢၣ်လၢ မုၢ်တနံၤန့ၣ် ပိာ်မုၣ်န့ၣ်ကအိၣ်ဒီးတနၢ်နံၤသိ, ပိာ်ခွါန့ၣ်ကအိၣ်ဒီးလီၤဒၣ်တနၢ်ဃီသးလီၤ. တနၢ်ဃီသးန့ၣ် တဲဒၣ်အဆါကအိၣ်သၢတိာ်လီၤ. ဒီးတနၢ်နံၤသိန့ၣ် အသးကအိၣ်အဆါကအိၣ်စ့ၢ်ကီးသၢတိာ်လီၤ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ်ဒီး တၢ်န့ၢ်ပှၤညီ တၢ်လၢန့ၢ်ပှၤညီ, ဘၣ်မနုၤလဲၣ် တၢ်ဆၢကတီၢ်ခဲအံၤ ကျိၣ်စ့ဖီစိၤ, တၢ်ဖှီၣ်တၢ်ယာ် ပှၤတဂၤလၢလီၤဘှါလၢတၢ်အီၣ်န့ၣ်ဒီး လီၤဘှါလၢတၢ်အါမံၤအဖီခိၣ် ပထံၣ်ဘၣ်လၢဟီၣ်ခိၣ်ဖျၢၣ်န့ၣ် ခီဖျိလၢပှၤကူၣ်ဘၣ်ကူၣ်သ့, ပှၤသ့ပှၤသိ ပှၤသ့ပှၤဘၣ်သ့ၣ်တဖၣ် ဂုာ်လိာ်န့ၢ်အလီၢ်ကျဲ ဂုာ်လိာ်န့ၢ်အလၤကပီၤ ဂုာ်လိာ်န့ၢ်အစိကမီၤ ဂုာ်လိာ်န့ၢ်အဟီၣ်ခိၣ်ပံၤန့ၣ်နီၤ, ပဝဲပထံဖိကီၢ်ဖိသ့ၣ်တဖၣ်လၢ ဒိၣ်ထီၣ်မုၢ်ဆ့ၣ်မၤအီၣ်မုၢ်ဂီၤ တသ့တသိးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ပှၤကူၣ်ဘၣ်ကူၣ်သ့အတၢ်ထိလိာ်ကနိလိာ်သးလီၤ. နာ်က့ဒီး အဃိသတးပှၤသးပှၢ်တဲ ထံမ့ၢ်ထီၣ်ကလုၢ်မ့ၢ်ကဲၤ စီၤကကူၣ်က့ၤနီၣ်ဒ်လဲၣ်. ထံမ့ၢ်ထီၣ်ကလုၢ်မ့ၢ်အူ ခံဂၤအိၣ်ဝဲလၢယွၤကံၢ်ပူၤ, ပဘၣ်အိၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်ကဟုကယာ်အပူၤလီၤ. ဒီးပကဘၣ်ဃ့ၢ်ဆူပတၢ်စူၢ်တၢ်နာ်အမိၢ်လံၤမိၢ်ပှၢ်အိၣ်တဂၤဒီးတဂၤစုာ်စုာ်လီၤ. ဒ်သိးပကပူၤလၢတၢ်ကီတၢ်ခဲသ့ၣ်တဖၣ်ကသ့အဂီၢ် န့ၣ်နးနးပှၤပှၤန့ၣ် ပကဘၣ်ပာ်သူၣ်ပာ်သးသကိးနီၤ. မုၢ်နံၤဝဲလၢ မုၢ်နံၤအၢသီအံၤန့ၣ်ဒီး နကလဲၤဃ့ၢ်လၢမတၤအိၣ်လၢကဒီသဒၢနၤကနံၤတဂၤလဲၣ်နီၤ. ပကပာ်သူၣ်ပာ်သးသကိးက့ၤ ပှၤလၢအဒီသဒၢပှၤနံၤန့ၣ် ကမ့ၢ်ဒၣ်ဝဲပတဂၤဒီးတဂၤဒီးပတၢ်စူၢ်တၢ်နာ်လီၤ. တၢ်စူၢ်တၢ်နာ်န့ၣ် ဒ်သိးအပူၤကွံာ်ယတဲလၢန့ၣ် တၢ်လၢတၢ်စူၢ်တၢ်နာ်န့ၣ် ကတိၤတၢ်လၢပဂီၢ်, တမ့ၢ်ပကဘၣ်တိၤတၢ်လၢအဂီၢ်ဘၣ်. အဃိန့ၣ် ပကပာ်သူၣ်ပာ်သးကိးက့ၤ အဝဲန့ၣ်တၢ်သၢဘီတဘီ, တၢ်လွံၢ်ဘီတဘီန့ၣ် ယဒီပုၢ်ဒီဝဲၢ်ဧၢ, ပတၢ်စူၢ်တၢ်နာ်တဂၤတဂၤန့ၣ် ကတိၤဆါလိာ်သးတဂ့ၤ, ကတိၤသရီသပၤလိာ်သးတဂ့ၤ, လွဲန့ၢ်ကွဲန့ၢ်လိာ်သးတၢ်တဂ့ၤ, ဒီးတၢ်တခါန့ၣ် ပှၤသးပှၢ်တဲယၤလိာ်လၢအကံၢ် ပှၤကညီလိာ်လၢအသးနီၤ, မ့ၢ်ဟဲအိၣ်လၢပှၤကညီအနီၢ်ကစၢ်တၢ်ဆၢတဲာ်ပူၤ နီၢ်ကစၢ်တၢ်သူၣ်ဖှံသးညီပူၤဒံးဒီး တကဲထီၣ်တၢ်ကီတၢ်ခဲလၢပဝဲပှၤကညီဖိဂီၢ်ဘၣ်နီၤ. ပမ့ၢ်တဆိကမိၣ်ထံဆိကမိၣ်ဆါတဘျီဒီး ပမၤဒၣ် ပတၢ်လုၢ်တၢ်ပှ့ၤသ့ၣ်တဖၣ်အံၤ ကအိၣ်ဖျါထီၣ်ဒၣ်ဝဲလၢပမၤဒီး တၢ်လၢပမၤတခါန့ၣ် ကကတိၤတၢ်လၢပဂီၢ်နီၤ. အဃိသတးန့ၣ် ပသုတမၤဘၣ်ဒိဆါ ပတဂၤဒီးတဂၤတၢ်စူၢ်တၢ်နာ်တဂ့ၤအဂီၢ်န့ၣ်ဒီး ပသုတကတိၤဆိဒီးလၢပတၢ်စူၢ်တၢ်နာ် တၢ်စူၢ်ကၠူန့ၢ်ကျဲအကျိၤတဂ့ၤ. မ့တမ့ၢ်ဃီဒီး ပတၢ်စူၢ်တၢ်နာ်ဒၣ်ဝဲကကတိၤတၢ်လၢပဂီၢ်, ပကဆဲးကၤ ပကသူၣ်ထီၣ်သကိး တၢ်ဃူတၢ်ဖိးတၢ်အဲၣ်တၢ်ကွံအကျဲန့ၣ်မ့ၢ်တၢ်လၢအရ့ဒိၣ်ဝဲသပှၢ်ကတၢၢ်လီၤနီၤ. အဃိသတးန့ၣ်ဒီး အဝဲန့ၣ် တၢ်လွံၢ်ဘီတဘီ တၢ်ယဲၢ်ဘီတဘီန့ၣ် ယအဲၣ်ဒိးတဲဒ်လီၤနီၤ. သ့ၣ်နီၣ် ပသုးမုၢ်သံၣ်ဘိ ပခိၣ်ပနၢ် ပပဒိၣ်ပပှၢ် ပထံဖိကီၢ်ဖိလၢအိၣ်လၢတၢ်ဘၣ်ကွၢ်ဆၢၣ်မဲာ်အပူၤ ဆၢကတီၢ်မုၢ်ပဆါတနံၤနီၤ. အဃိသတးန့ၣ်ဒီး ပှၤသးပှၢ်တဲ သ့ၣ်လၢအဒုးန့ၣ် ကၤန့ၣ်ယူဒၣ်သပူၤလီၤနီၤ. အဃိသတးန့ၣ်ဒီး ပကသ့ၣ်နီၣ်လိာ်က့ၤသးလၢတၢ်ထုကဖၣ် ဒီးတဂၤလၢပတၢ်စူၢ်တၢ်နာ် ပှၤလၢအဘိၣ်ထူဘါယွၤဒီး သ့ၣ်နီၣ်လၢထူလၢယွၤအကျဲ ပှၤလၢအိၣ်လၢမိၢ်လုၢ်ပၢ်လၢ်ဒီး အီသံးခိၣ်အီမ့ၤခိၣ်ဒီးတရဲၣ်ဒီးဃ့ကုၢ်ဃ့ညါလၢဖိမုၣ်ဖိခွါအယံၤဘူးဂီၢ် ပှၤကလုာ်ဂီၢ် ထံကီၢ်ဂီၢ်တက့ၢ်နီၤ. ဒီးပထံပကီၢ်အံၤ ကခုၣ်လီၤဘၣ်လီၤက့ၤဝဲလၢအဆိအချ့န့ၣ်ဒီး ပဝဲနးနးပှၤပှၤပကသူၣ်ထီၣ်သကိးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ထဲသိးတုၤသိးန့ၣ်တက့ၢ်နီၤ. တၢ်အဲၣ်တၢ်ကွံတၢ်ဃူတၢ်ဖိး ပမ့ၢ်သူၣ်ထီၣ်လီၤလၢ ပထးခိၣ်လီၤဒုးတကဲထီၣ်လိၣ်ထီၣ်ဘၣ်နီၤ, ပကဘၣ်သူၣ်ထီၣ်လၢသူၣ်လၢသးနီၢ်နီၢ်, ဒီးပကဘၣ်ဒုးနဲၣ်အမိၢ်လံၤမိၢ်ပှၢ်နီၢ်နီၢ်န့ၣ်လီၤ. ဒီး တၢ်ဃုခါတခါန့ၣ် ယအဲၣ်ဒိးတဲကၢလီၤနီၤ. ယအဲၣ်ဒိးတဲလၢ မုၢ်မဆါတနံၤန့ၣ်ဒီး ပထံၣ်ဘၣ်လၢ ပပှၤကလုာ်လၢထံလီၢ်ကီၢ်ပူၤ ဒ်သိးလၢခိလၢဝ့ၢ်ဖးန့ၣ် ဘၣ်ကွၢ်ဆၢၣ်မဲာ်တၢ်အါမး, ဒ်သိးလၢ ပသံၣ်မ့ၢ်ဂ့ၤ, ဒ်သိးလၢထံတၢ်သွ့မ့ၢ်ဂ့ၤ, ဒ်သိးလၢဝ့ၢ်တကူၣ်မ့ၢ်ဂ့ၤ, ပှၤတနီၤနီၤန့ၣ် ကဘၣ်ခီရ့သးလၢမဲ ဒီးကဘၣ်ဖီၣ်ထီၣ်တၢ်စုကဝဲၤ, တနီၤနီၤတကျါန့ၣ်ဒီး ဒ်အပူၤကွံာ်ယတဲလီၤတဘျီလံနီၤ, ခီရ့သးလီၤဘၣ်သ့ၣ်တဖၣ်ဒီး တလဲၤဒီးဆိတသ့, တလဲၤကလဲၤဒီးလဲၤတမုာ်, တနီၤကျါအီသံလီၤသးလၢကသံၣ်, ဖုသံလီၤသးလၢထံကျိပူၤ, တနီၤကၢသံလီၤသး, အိၣ်ဝဲအါမး ပပှၤကလုာ်ဘၣ်ကွၢ်ဆၢၣ်မဲာ်တၢ်အံၤ, တမ့ၢ်တၢ်လၢအနံၣ်လၢၤဘၣ်နီၤ, လၢအကၠိၤထီၣ်လံနီၤ. အဃိသတးန့ၣ် ပှၤလၢအဂဲၤလိာ်တၢ်သ့ၣ်တဖၣ်ဒီး မ်ကကွၢ်ထံတၢ်ဒီးကဃူလိာ်ဖိးလိာ်သးလၢအဆိအချ့, သုတအိၣ်ဒီးတၢ်မဲာ်သူမဲာ်ဂီၤတဂ့ၤ, ဒီးပဝဲထံဖိကီၢ်ဖိလၢပတၢ်ပီးတၢ်တဲဖီခိၣ်နာ်က့ဒီး ပသုတအိၣ်လၢတၢ်ဒူၣ်တၢ်ဆၢတဂ့ၤ, ပဝဲဒၣ်ပသုးမုၢ်သံၣ်ဘိဒ်ပအဲၣ်ဘၣ်ကိးဖုဒဲးလီၤ. အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ဖဲလဲၣ်တဖုမ့ၢ်ဂ့ၤ, ဖီၣ်ထီၣ်တၢ်စုကဝဲၤဒီး ပနာ်သပှၢ်တၢၢ်လၢကမၤန့ၢ်တၢ်ခွဲးတၢ်ယာ် ကမၤန့ၢ်က့ၤအပှၤကလုာ်တၢ်ဘျုးတၢ်ဖှိၣ်, ကမၤန့ၢ်က့ၤအပှၤကလုာ်တၢ်မိၣ်န့ၢ်သးလီလီၤ. သုတဆိကမိၣ်လၢ တစိၤဝံၤတစိၤဟဲ တစိၤလဲၤတစိၤဟဲဒီး မ့ၢ်မၤလၢတစိၤလဲၤစိၤဟဲဒီး ပှၤဒုးတၢ်သ့ၣ်တဖၣ်န့ၣ်ဒီး မ့ၢ်ဒၣ်ဒုးတၢ်ကလီကလီလီၤ. အဃိသတးန့ၣ်ဒီး ကွၢ်ထံက့ၤ တၢ်လၢပဂဲၤဆၢထၢၣ်ခဲအံၤ ပပၢၢ်ဆၢတၢ်ခဲအံၤန့ၣ်ဒီး ပပၢၢ်ဆၢလၢမနုၤအဂီၢ်လဲၣ်, ပပၢၢ်ဆၢလၢပတၢ်ခွဲးတၢ်ယာ်ဘၣ်, ပပၢၢ်ဆၢလၢ ပဒီသဒၢပတၢ်အိၣ်မူတနံၤဂီၢ်တနံၤဂီၢ်, ပကပၢၢ်ဆၢလၢပပှၤဒီတစိၤအဂီၢ်န့ၣ်ဒီး ပကဆိကမိၣ်သကိးက့ၤအီၤနီၤ. ပကဆိကမိၣ်သကိးက့ၤအီၤ ဒီး ဘၣ်မနုၤဃိပမၤတၢ်ထဲအံၤ အကျိၤတဖျါအကျဲတဖျါလဲၣ် ပကဘၣ်ဆိကမိၣ်သကိးက့ၤဒီပုၢ်ဒီဝဲၢ်ခဲလၢာ်သ့ၣ်သုနီၤ. ပမ့ၢ်တဆိကမိၣ်က့ၤဒီး အိၣ်ဒၣ်လၢပတဲလိာ်သးယၤခီယၤခီန့ၣ် အဘျုးတထီၣ်ကၠီတယီလၢၤဘၣ်. အဃိသတးန့ၣ်ဒီး တၢ်လၢပှၤန့ၣ် ထီဘိယတဲလီၤ တၢ်လၢပှၤန့ၣ် ပှၤဟုအီၤတလးဖဲလဲၣ်တလးန့ၣ် ပမ့ၢ်အဲၣ်ဒိးလၢအသးဃူန့ၣ် ပဘၣ်ဖီၣ်လၢအခိၣ်သ့ၣ်လီၤ. နွဲၣ်လၢအခိၣ်သ့ၣ်တုၤလၢအဖံပှၢ်လီၤ. ပှၤသးပှၢ်တဲဝဲဘီၣ်အိၣ်ပှၢ်အိၣ်ခဲ အိၣ်ထဲအဘီၣ်န့ၣ် သရီလံသရီလၢလီၤနီၤ. အဃိသတးန့ၣ်ဒီး ပကဘၣ်ဆိကမိၣ်သကိး ပပှၤကလုာ်လၢအယံၤဘူးခဲလၢာ် တဂၤလၢပလီၢ်သိးန့ၣ် ပမၤသ့မနုၤလဲၣ်, မၤသ့တၢ်ထုကဖၣ်ထုကဖၣ်, မၤသ့လၢ ဟ့ၣ်မၤဘူၣ်မၤတီၢ် ဟ့ၣ်မၤဘူၣ်မၤတီၢ်, မၤသ့လၢတၢ်ဟ့ၣ်ဂံၢ်ဘါ ဟ့ၣ်ဂံၢ်ဟ့ၣ်ဘါ, မၤသ့လၢတၢ်သူၣ်ဝံၣ်သးဆၢ သူၣ်ဝံၣ်သးဆၢ, မၤသ့လၢတၢ်စံၣ်တဲၤတဲလီၤဒီး မၤတၢ်စံၣ်တဲၤတဲလီၤနီၤ, မၤအီၤဂၤမံၤဂၤမံၤဘၣ်ဆၣ်နာ်က့ဒီး ဒ်ထံအါဘိပာ်ဖှိၣ်သးက့ၤလီၤလၢပီၣ်လဲၣ်အသိး ကဲပီၣ်လဲၣ်ထံသ့ဒီး ပဝဲပပှၤကလုာ်လၢပအိၣ်ယံၤအိၣ်ဘူးဘၣ်ဂ့ၤ လၢကၠီၣ်တဲာ်ပူၤမ့ၢ်ဂ့ၤ လၢထံလီၢ်ကီၢ်ပူၤမ့ၢ်ဂ့ၤ လၢထံဂၤကီၢ်ဂၤမ့ၢ်ဂ့ၤဒီး ပတၢ်ဟူးတၢ်ဂဲၤကမ့ၢ်ဒၣ်ဝဲ ကျဲတဘိလၢအကက့ၤယွၤဖိဆူပပှၤကလုာ်အတၢ်မိၣ်န့ၢ်သးလီအတၢ်မၤနၢၤအကျဲန့ၣ် မ့ၢ်ယတၢ်ဆၢမုၢ်လၢ် ဒီးယတၢ်ဆၢဒိးန့ၢ်ဆၢထံၣ်ဘၣ်လၢပတၢ်အိၣ်မူတသွံန့ၣ်လီၤ. ဒီးတၢ်နွံဘီတဘီယအဲၣ်ဒိးတဲယၤလီၤ. ယဒီပုၢ်ဝဲၢ်တဂၤ သုကွၢ်ယၤလၢယတၢ် လၢယပာ်လီၤတၢ်ဂီၤလၢကၠီပီၤန့ၣ်တဲယၤနီၤ, မ့ၢ်နကၠီပီၤဖျၢၣ်ဂ့ၤတီကီဧါနီၤ, ကၠီပီၤလၢယပာ်လီၤလၢယ YouTube အမဲာ်သၣ်အံၤန့ၣ်ဒီး နမ့ၢ်ကွၢ်ထံထံဒီးကၠီပီၤတဖျၢၣ်အံၤတၢ်တအိၣ်ပူၤနီတမံၤဘၣ်. ပဝဲကိးဂၤဒဲးပကအဲၣ်ထီၣ်ကၠီပီၤလီၤ. ကၠီပီၤတဖျၢၣ်အံၤန့ၣ်ဒီး အတီဧါ အတတီဧါ အဘၣ်တဘၣ်န့ၣ် ဒိးသန့ၤသးလၢပဝဲကိးဂၤဒဲးလီၤ. ပမ့ၢ်မၤလၢအဘၣ်ဒီးကဘၣ်လီၤ. ပမ့ၢ်မၤလၢအတပျၢ်ဒီးကတပျၢ်လီၤ. ကၠီပီၤတဖျၢၣ်လၢယပာ်ဖျါလၢ media န့ၣ် ယတပာ်ဖျါဃုာ်ဒီး တၢ်အိၣ်လၢအပူၤနီတမံၤဘၣ်. ပဝဲကိးဂၤဒဲးန့ၣ် ပကအဲၣ်ထီၣ်ကၠီပီၤလၢတၢ်ကစီၤပၤတၢ်ကကွၢ်ပှၤလီၤနီၤ. ပအိၣ်မူလၢဟီၣ်ခိၣ်အံၤ ပမ့ၢ်ဒၣ်လံာ်မဲာ်သၣ်တခါလီၤ. လၢပှၤလၢညါ ပှၤလၢခံတဖၣ်စိ ပှၤလၢခံတစိၤဖးအဂီၢ်လီၤ. ဒီးပက့ၤပဂီၤကဖျါဒ်လဲၣ်ဒီး ဒိးသန့ၤအသးလၢ ပှၤလၢပှၤကၠီတၢ်သ့ၣ်တဖၣ်အဂီၢ်လီၤ. ဒီးလၢပကမၤအဂီၢ်လီၤ. ပမၤဒီးမ့ၢ် ပတဲထီၣ်မ့ၢ်ပှဲၤခံပာ်လၢာ်မ့ၢ်တဖှံဃဲဒီး ပကထံၣ်လၢကၠီပီၤဝဲအဘၣ်လီၤ. ဒီးအလ့ယ့ၤဘၣ်လိာ်သးလီၤ. နာ်က့ဒီး ပမ့ၢ်ကၠီလၢဖှံဃဲဒီး ဖှံဃဲလီၤ, ပမ့ၢ်ကၠီလၢထဲသိး ထဲသိးလီၤ. အဃိသတးပလိၣ်တၢ်ထဲသိး ပလိၣ်တၢ်ဖှံဃဲဧါန့ၣ်ဒီး ဒိးသန့ၤသးလၢပှၤလၢအကွၢ်ဒီးပှၤလၢအကၠီဝဲလီၤ. အဃိသတးန့ၣ်ဒီး ယအဲၣ်ဒိးတဲဂ့ၤဒီပုၢ်ဒီဝဲၢ်တဂၤလၢ အသုကွၢ်ယၤ နကၠီပီၤသးဖျၢၣ် နကၠီပီၤအံၤမ့ၢ်ကၠီပီၤလၢအတီက့ၤဧါနီၤ. တီဂ့ၤတတီဂ့ၤန့ၣ် ဒိးသန့ၤသးလၢပှၤလၢအကကၠီဝဲအဂီၢ်လီၤနီၤ. တၢ်တအိၣ်လၢအပူၤနီတမံၤဧါ, ပာ်လီၤလၢပှၤကကၠီဝဲအဂီၢ်လီၤနီၤ. တၢ်အသီတဘီကဒီးယအဲၣ်ဒိးတဲလီၤ. ယဒီပုၢ်ဒီဝဲၢ်ခဲလၢာ်သ့ၣ်သုဧၢ, တၢ်ဆၢကတီၢ်ခဲအံၤန့ၣ် ပထီၣ်လၢ social media န့ၣ် ပကဲဒၣ် လံာ်ဘျဲကဘီတဘ့ၣ်လီၤ. ပှၤဒိး ပှၤကကွဲးပှၤအဂီၢ်န့ၣ် ပှၤလၢအစုဒိၣ်ကစီၣ်ဘီဖဲအထံမနုၤလဲၣ်. မ့ၢ်ကၠီၣ်ဝဲအသူဒီးကွဲးကဖျါထီၣ်သူ, မ့ၢ်ကၠီၣ်ဝဲအဝါဒီးအလီၢ်တဖျါဘၣ်. မ့ၢ်ကွဲးလၢအဂီၢ်ဒီးဖျါထီၣ်, မ့ၢ်ကွဲးလၢအသူဖျါ အလါအဲၣ်ဒီးဖျါထီၣ်လီၤ. အန့ၣ်ခါဒီးပထီၣ်လၢ social media ဘျီလၢပှၤကွဲးပှၤကပဲာ်ဖးနီၤဖးပှၤအဂီၢ်လီၤ. နာ်က့ပတဂၤဒီးတမ့ၢ်တၢ်လၢပှဲၤဘၣ်. ပတၢ်နၢ်ပၢၢ်န့ၣ် တမ့ၢ်ပှၤအါဂၤတၢ်နၢ်ပၢၢ်, ပတၢ်ထံၣ်န့ၣ် တမ့ၢ်ပှၤအါဂၤတၢ်ထံၣ် ပနၢ်ပၢၢ်ဃာ်ဘၣ်က့လံ. နာ်က့တဘၣ်နီတမံၤဘၣ်, ပ့ၢ်ဒၣ်တၢ်ဂ့ၤလီၤ. ပှၤကိးဂၤဒဲးကဘၣ်ဟ့ၣ်ထီၣ်အတၢ်ထံၣ်အတၢ်ပာ်ဖျါလီၤ. ပှၤတနီၤ ပှၤကအိၣ်ဝဲတနီၤလၢမ့ၢ်ပှၤမ့ၢ် comment လၢ အအဲၣ်အသီဘျီဒီး ကိးဝဲတမ့ၢ်ယဲဒ်ဆၢမ့ၢ်ယွ့လီၤ. ပှၤကနၣ်မ့ၢ်တဘၣ်န့ၣ် ကွဲးလီၤယၤလၢတဘၣ်ဘၣ်, မ့ၢ်ဘၣ်ဒီးတဲဘၣ်, မ့ၢ်ထံၣ်တၢ်မ့ၢ်အါန့ၢ်ယၤ မ့ၢ်ဂ့ၤန့ၢ်ယၤဒီး မ့ၢ်ဘၣ်န့ၢ်ယၤဒီး ကွဲးဟ့ၣ်ဂံၢ်ဘါယၤဒီး ယကဘၣ်တဲခါဆူညါဒ်လဲၣ်, ယဘၣ်ကတိၤခါဆူညါဒ်လဲၣ်, သုတကဲထီၣ်တၢ်လီၤဃံၤအဂီၢ်န့ၣ် ယလိၣ်ဘၣ်စ့ၢ်ကီးတၢ်ဟ့ၣ်ကူၣ်ဟ့ၣ်ဖးလၢ YouTube တဖျၢၣ်အဖီခိၣ်, တၢ်လၢတၢ်စံးတၢ်ကတိၤန့ၣ် တဘျီတခီၣ်ဒီး အကဘၣ်ပှၤနာ်ခဲလၢာ်ဒ်တမ့ၢ်ဘၣ်, ဒီးကလီၤပှၤသးခဲလၢာ်ဒ်တမ့ၢ်ဘၣ်. ကဘၣ်ဝဲတနီၤဒီး အတဘၣ်ဝဲတနီၤလီၤ. နာ်က့ဒ်လဲၣ်ဒ်လဲၣ်ဒီး ယဃ့ညါဘၣ်ယမိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢအကွၢ်တၢ်ကနၣ်တၢ်သ့ၣ်တဖၣ်, အလီၢ်မ့ၢ်အိၣ်လၢဟ့ၣ်ကူၣ်အါထီၣ်ယၤမ့ၢ်ဂ့ၤ, အလီၢ်မ့ၢ်အိၣ်လၢဟ့ၣ်ဂံၢ်ဘါအါထီၣ်ယၤမ့ၢ်ဂ့ၤ ဟ့ၣ်ဂံၢ်ဘါယၤသ့. ယတဂၤန့ၣ် ယမၤလိတၢ်တသ့ဘၣ်, ယမၤလိန့ၢ်တၢ်သ့လၢပှၤအါဂၤအအိၣ်လီၤ. ပှၤအါဂၤမ့ၢ်ဟ့ၣ်ထီၣ်တၢ်ထံၣ်တၢ်ဆိကမိၣ်တၢ်ပာ်သးမးဒီး ယကမၤန့ၢ်တၢ်ကူၣ်သ့လၢပှၤအါဂၤအအိၣ်လီၤ. ယတဂၤန့ၣ် ယတဂ့ၤလၢာ် ယတအၢတကၠီဘၣ်, ယဂ့ၤတလၢာ် ယဘၣ်တကၠီဘၣ်, ဒီးယလိၣ်ဘၣ်လၢပှၤအါဂၤဟ့ၣ်ကူၣ်ယၤ, ပှၤအါဂၤဟ့ၣ်စုကၠံဒဲးကျဲယၤ, ပှၤအါဂၤဟ့ၣ်ခွဲးဟ့ၣ်ယာ်ယၤလီၤ. အဃိသတးန့ၣ်ဒီး မ့ၢ်ဒၣ်တၢ်တခါလၢ ယပာ်ဖျါထီၣ်လၢနၣ်ရံၣ်လၢ ယလိၣ်ဘၣ်ပှၤအါဂၤ အတၢ်ဟ့ၣ်ကူၣ်, ယလိၣ်ဘၣ်ပှၤအါဂၤတၢ် comment ပာ်ဖျါထီၣ်သကိးတၢ်ထံၣ်တၢ်ဆိကမိၣ်န့ၣ်လီၤ. လၢနၣ်ရံၣ်အံၤ ယတဲဒၣ်ဒုးဖးအါလံ ဒီး ယလိၣ်ဘၣ်ပှၤအါဂၤတၢ်ဟ့ၣ်ကူၣ်ဟ့ၣ်ဖးယၤ သပှၢ်ကတၢၢ်လီၤ. တမ့ၢ်လၢယတဲလိာ်ကွဲဘၣ်. ပှၤအါဂၤ ပဟဲလၢခံန့ၣ် ဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အါန့ၢ်ပှၤအိၣ်, ပှၤလဲၤလၢညါန့ၣ်ဒီး ဒိးန့ၢ်တၢ်ကူၣ်ဘၣ်ကူၣ်သ့စှၤအိၣ်, ပှၤတၢ်ဆၢကတီၢ်ခဲဘျီန့ၣ်ဒီး တၢ်သ့တၢ်သိကၠိ အဃိသတးန့ၣ်ဒီး ပသုတလီၤဘၣ်လၢ နၢ်ခံဘ့ၣ်ဘီခံဘ့ၣ်အကဆူးတဂ့ၤဒီး ပကပာ်သူၣ်ပာ်သးသကိးတၢ်ဆၢကတီၢ်ခဲန့ၣ် ဒ့ၣ်ကၢန့ၢ်ဒ့ၣ်ယုၢ်အသး ညၣ်ကၢန့ၢ်ညၣ်ယုၢ်အသးလီၤ. ပှၤသးပှၢ်တဲဒၣ် ထိၣ်လွံၢ်ပှ့ၤလီၤကုသရူး စ့ပှဲၤကုဘုတပှဲၤကု ထိၣ်လွံၢ်ပှ့ၤလီၤကိးသးနီၢ်ဆံးဆံးအဝါတဂၤလီၤ. ဆၢကတီၢ်ဝဲမ့ၢ်ဆၢကတီၢ်သပှၢ်ကတၢၢ်လီၤ. ပိာ်မုၣ်တနံၤန့ၣ် ပိာ်မုၣ်န့ၣ်ကအိၣ်ဒီးတနၢ်ဒ်သိးဒ်သိးယတဲခီတန့ၣ် အဆၢကအိၣ်ဒီးသၢတိာ်, တနၤဃီသးန့ၣ် အဆၢကအိၣ်ဒီးသၢတိာ်လီၤနီၤ. တၢ်ဆၢကတီၢ်ခဲအံၤန့ၣ် အါဒၣ်လၢတၢ်သိၣ်တၢ်ယံၤလီၤ. ပကပာ်သူၣ်ပာ်သးကိးက့ၤန့ၣ်တက့ၢ် ဒီပုၢ်ဝဲၢ်လၢတၢ်အဲၣ်ကသုၣ်သုနီၤ. ယတၢ်ပာ်ဖျါထီၣ်ယတၢ်ထံၣ် ဒီးယပာ်ဖျါထီၣ်ယတၢ်စံးတၢ်ကတိၤလၢနၤအံၤ မ့ၢ်ဒၣ်ထဲလီၤ. လၢခံကတၢၢ် ယသးအိၣ်ဆၢဂ့ၤဆၢဝါက့ၤ ယဒီပုၢ်ဒီဝဲၢ်လၢအကွၢ် YouTube comment ယၤ ဟ့ၣ်ဂံၢ်ဘါယၤသ့ၣ်တဖၣ်အဃိလီၤ. မ်သုကပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါလၢပှဲၤ, ဒီးသုကပူၤဖျဲးဒီးတၢ်မ့ၢ်ပျ့ၤသဲး တဂၤဒီးကိးနီၢ်ဂၤဒဲးတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ. ယွၤဆိၣ်ဂ့ၤဘၣ်ယပှၤကလုာ် ဒိၣ်ပှၤလၢဆံးကတၢၢ် တဂၤဒီးကိးနီၢ်ဂၤဒဲး, ယပှၤကလုာ်အတၢ်မိၣ်တ့ၢ်သးလီ အတၢ်ဆၢန့ၢ်တ့ၢ်သးအံၤ ထူဒိၣ်ယွၤဒိၣ်, ဒီးတၢ်တံတၢ်တီကစၢ် သ့တၢ်လၢာ်ကစၢ် ကမၤလၢမၤပှဲၤဘၣ်ယပှၤကလုာ်အတၢ်မိၣ်န့ၢ်သးလီ တဂၤဒီးကိးနီၢ်ဂၤဒဲးတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ.